အိၣ်ဆူၣ်အိၣ်ချ့ ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါလၢခရံာ်ဖိကိးဂၤဒဲး, အဆိစံးဘျုးဘၣ်ကစၢ်ယွၤ လၢအဟ့ၣ်ပှၤတၢ်ဆၢကတီၢ်ဂ့ၤ, ဒီးတၢ်ခွဲးတၢ်ယာ်ဂ့ၤ လၢပကသ့မၤလိအိၣ်ဘှံးနံၤတၢ်မၤလိအသီတဘျီကဒီး, ဒီးစံးဘျုးစ့ၢ်ကီးသုကိးဂၤဒဲး လၢသုဟဲမၤလိသကိးအိၣ်ဘှံးနံၤတၢ်မၤလိဒီးပှၤ, ဒီးသုဟဲဒိကနၣ်ဝဲဒၣ်တၢ်မၤလိဝဲအံၤ, ဒီးပကွဲမုာ်သုထီဘိလၢသုကဟဲမၤလိသကိးအိၣ်ဘှံးနံၤတၢ်မၤလိဒီးပှၤန့ၣ်လီၤ. တနွံညါအံၤ ပတုၤဃီၤလၢတၢ်မၤလိနီၣ်ဂံၢ် 3, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် တၢ်ဃဲၤပူလၢအပူၤကွံာ် တၢ်ကတိၤဆၢနုာ်စိဒၣ်. တချုးပလဲၤဆူညါဘၣ် ပကဆိလီၤခိၣ်ဘါထုကဖၣ်. အိၣ်လၢမူခိၣ်ပၢ်ဧၢ, စံးဘျုးဘၣ်နၤဒိၣ်မးမ့ၢ်လၢနအဲၣ်ပှၤဒိၣ်မးအဃိလီၤ. ဒီးပစံးဘျုးဘၣ်နၤဒိၣ်မးမ့ၢ်လၢ နဟ့ၣ်ပှၤတၢ်ဆၢကတီၢ်ဂ့ၤဒီးတၢ်ခွဲးတၢ်ယာ်ဂ့ၤ လၢပကသ့မၤလိနကလုၢ်ကထါအသီတဘျီကဒီးန့ၣ်လီၤ. မ်ကစၢ်လၢအမူဝဲတဂၤ မ့ၢ်ကဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤအီၤစိၤအဂၤန့ၣ်တက့ၢ်. အဆိပျၢ်ဘၣ်က့ၤပတၢ်ကမၣ်လၢပမၤကမၣ်တံၢ်နၤသ့ၣ်တဖၣ်, ဒီးပမၤကမၣ်ပှၤလၢပခိၣ်ပဃၢၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. အဆၢကတီၢ်ခဲအံၤ ပဃ့လၢနကဟဲလီၤအိၣ်လၢပသိးပကျါ, ဒ်သိးနကလုၢ်ကထါလၢပမၤလိအီၤသ့ၣ်တဖၣ် ပကနၢ်ပၢၢ်အီၤဂ့ၤဘၣ်ဘၣ်, ဒီးပကသ့စိမိၣ်စိဂ့ၤအီၤလၢပတၢ်အိၣ်မူပူၤ, ဒီးကကဲအီၤန့ၢ်ပဝဲဒၣ်ကိးဂၤဒဲးနီၢ်သးတၢ်နီၢ်သးတၢ်ဂံၢ်တၢ်ဘါ, ဒီးကမ့ၢ်တၢ်ဟ့ၣ်မၤလၤကပီၤနၤကသ့အီၤန့ၣ် မၤစၢၤဘၣ်က့ၤပဝဲဒၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. လၢခရံာ်မံၤအဃိပဃ့နၤအိၣ်လၢမူခိၣ်ပၢ်ဧၢ, အၤမ့ၣ်. တနွံညါအံၤတၢ်မၤလိန့ၣ် စးထီၣ်သးလၢ တၢ်ကတိၤဆၢနုာ်စိဒၣ် လၢလံာ်ယိၤဟၣ်ခိၣ် 1 ဆၢဖိ 1 တုၤလၢ 18 အပူၤန့ၣ်လီၤ. ဒီးတၢ်ကလုၢ်ထူလၢတနွံညါအံၤန့ၣ် ပထံၣ်န့ၢ်အီၤလၢ ယိၤဟၣ်ခိၣ် 1 ဆၢဖိ 1, ဒီးတၢ်ကလုၢ်ထူစံးဘၣ်ပှၤလၢ လၢထံလၢသီန့ၣ် တၢ်ကလုၢ်အိၣ်ဝဲ, ဒီးတၢ်ကလုၢ်န့ၣ် အိၣ်ဝဲဒီးယွၤ, ဒီးတၢ်ကလုၢ်န့ၣ်မ့ၢ်ယွၤလီၤ. တၢ်ကတိၤဆၢနုာ်စိဒၣ်လၢလံာ်ယိၤဟၣ်ခိၣ် 1 ဆၢဖိ 1 တုၤလၢ 18 အပူၤ တဲဘၣ်ပှၤလၢ ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်တၢ်ဘၣ်တ့ကစၢ်, ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ်, ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် ယွၤပှဲၤပှဲၤ ဒီးမ့ၢ်စ့ၢ်ကီး ပှၤကညီပှဲၤပှဲၤန့ၣ်လီၤ. ဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်တၢ်ကပီၤနီၢ်နီၢ်လၢအကပီၤထီၣ် လၢပှၤဟီၣ်ခိၣ်ဖိခဲလၢာ်အဂီၢ်န့ၣ်လီၤ. ဘၣ်ဆၣ်ပှၤဟီၣ်ခိၣ်ဖိတတူၢ်လိာ်ဝဲဒၣ်တၢ်ကပီၤနီၢ်နီၢ်ဝဲအံၤကိးဂၤဒဲးဘၣ်. လၢမုၢ်မဆါတနံၤညါအံၤ တၢ်ကပီၤနီၢ်နီၢ်ဝဲအံၤ စဲးကပီၤဒံးဝဲဒၣ်လၢဟီၣ်ခိၣ်ချၢအံၤန့ၣ်လီၤ. တၢ်သံကွၢ်လၢနၤယၤပဝဲဒၣ်ကိးဂၤဒဲးအဂီၢ်တခီမ့ၢ်ဝဲဒၣ် မ့ၢ်ပကတူၢ်လိာ်ဝဲဒၣ် တၢ်ကပီၤနီၢ်နီၢ်အံၤဧါ. ယိၤဟၣ်ခိၣ် 1 ဆၢဖိ 12 တဲဘၣ်ပှၤလၢ ပှၤလၢအတူၢ်လိာ်ဝဲဒၣ် ဒီးနာ်ဝဲဒၣ်တၢ်ကပီၤနီၢ်နီၢ်အံၤ ကကဲထီၣ်ဝဲဒၣ် ယွၤဖိန့ၣ်လီၤ. ခဲအံၤပကဆဲးလဲၤကဒီးဆူ မုၢ်ခီၣ်ထံးန့ၣ်တၢ်မၤလိ ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် လၢထံလၢသီကစၢ်ယွၤအတၢ်ပနီၣ်. တၢ်မၤလိတနံၤညါအံၤ တဲပှၤလၢပကဖးဝဲဒၣ် ယိၤဟၣ်ခိၣ် 1 ဆၢဖိ 1 တုၤလၢ 5, ဒီးတၢ်သံကွၢ်လၢတနံၤညါအဂီၢ်န့ၣ်မ့ၢ်ဝဲဒၣ် လံာ်စီဆှံအတၢ်စံးတၢ်ကတိၤသ့ၣ်တဖၣ်အံၤ ပာ်ဖျါထီၣ်ဘၣ်ဃးတၢ်ကလုၢ်ကစၢ်ခရံာ်အံၤအဂ့ၢ်န့ၣ်ဒ်လဲၣ်. ပကဖးဒိကနၣ်သကိးဝဲဒၣ် ယိၤဟၣ်ခိၣ် 1 ဆၢဖိ 1 တုၤလၢ 5, လၢထံလၢသီန့ၣ် တၢ်ကလုၢ်အိၣ်ဝဲ, တၢ်ကလုၢ်ဝဲအံၤမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်, ဒီးတၢ်ကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်ကလုၢ်န့ၣ်မ့ၢ်ယွၤလီၤ. အဝဲဒၣ်န့ၣ်အိၣ်ဒီးယွၤလၢထံလၢသီလီၤ. ကယဲၢ်တၢ်ခဲလၢာ်ခဲဆ့အံၤကဲထီၣ်ဝဲလၢအစုပူၤ, ဒီးတၢ်လၢအကဲထီၣ်ဝဲန့ၣ် တကဲထီၣ်ဘၣ်လၢအစုပူၤဒီးတအိၣ်ဘၣ်နီတမံၤဘၣ်. တၢ်မူအိၣ်ဝဲလၢအပူၤ, ဒီးတၢ်မူန့ၣ်မ့ၢ်ပှၤကညီအတၢ်ကပီၤလီၤ. ဒီးတၢ်ကပီၤန့ၣ်ကပီၤထီၣ်လၢတၢ်ခံးကျါ, ဒီးတၢ်ခံးန့ၣ်တတူၢ်လိာ်ဘၣ်အီၤဘၣ်. လံာ်စီဆှံအဆၢဖိသ့ၣ်တဖၣ် တဲဘၣ်ပှၤလၢ ကစၢ်ယ့ၣ်ၡူးခရံာ်န့ၣ် အိၣ်ပာ်စၢၤဝဲဒၣ်လီၤထူလီၤယိာ်, ဒီးတချုးလၢတၢ်ဘၣ်တ့ကဲထီၣ်သးဒံးဘၣ်န့ၣ် ကစၢ်ယ့ၣ်ၡူးခရံာ်န့ၣ်အိၣ်ပာ်စၢၤဝဲဒၣ်, ဒီးကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် တၢ်ဘၣ်တ့ကစၢ်န့ၣ်လီၤ. ဒီးကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ်ယွၤ, ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် ဖိခွါကစၢ် လၢအအိၣ်ဃုာ်ဒီးပၢ်ကစၢ်, လၢအအိၣ်ဘူးအိၣ်တံၢ်ဒီးပၢ်ကစၢ် လီၤထူလီၤယိာ် ဒီးအစိၤစိၤဃၣ်ဃၣ်န့ၣ်လီၤ. Ellen White တၢ်ကတိၤလၢ The Desire of Ages ကဘျံးပၢ 19 တဲအီၤပှၤလၢ စးထီၣ်လၢမုၢ်နံၤအထူအယိာ်တဖၣ်အပူၤန့ၣ် ကစၢ်ခရံာ်မ့ၢ်ပှၤတဂၤလၢအအိၣ်ဒီးပၢ်ကစၢ်, အဝဲမ့ၢ်ယွၤအက့ၢ်အဂီၤ, ယွၤအက့ၢ်အဂီၤလၢအဒိၣ်ဝဲထီဝဲ, တၢ်လၤတၢ်ကပီၤလၢအလီၤတိၢ်လီၤဆီလၢယွၤအပူၤန့ၣ်လီၤ. တၢ်ဘျုးဒိၣ်မးလီၤ. ကဲက့ၤလံ ခဲပကမၤလိဘၣ်ဃးဒီးတၢ်မၤလိမုၢ်ခံနံၤနီၤ, ဘၣ်ဃးဝဲဒၣ်ဒီးတၢ်ကလုၢ်ကဲထီၣ်လၢတၢ်ညၣ်, တၢ်ကလုၢ်ကဲထီၣ်တၢ်ညၣ်, ဒီးလံာ်စီဆှံဖးဝံၤလံ နာ်က့ပဖးဘျီဒီးနီၤ, ဘၣ်ဃးလၢယိၤဟၣ်ခိၣ် 1 ဆၢဖိ 1 တုၤလၢ 3 ဖဲန့ၣ်နီၤ. ဖဲအံၤန့ၣ် လၢထံးလၢသီန့ၣ် တၢ်ကလုၢ်အိၣ်ဝဲ, ဒီးတၢ်ကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်ကလုၢ်န့ၣ်မ့ၢ်ယွၤလီၤ. အဝဲဒၣ်န့ၣ်အိၣ်ဒီးယွၤလၢထံးလၢသီလီၤ. ကယဲၢ်တၢ်ခဲလၢာ်ခဲဆ့အံၤကဲထီၣ်လၢအစုပူၤ, ဒီးတၢ်လၢအကဲထီၣ်ဝဲန့ၣ် တ တကဲထီၣ်ဘၣ်လၢအစုပူၤဒီးတအိၣ်ဘၣ်နီတမံၤဘၣ်. ဖဲအံၤန့ၣ် ပာ်ဖျါဝဲဒၣ်ဘၣ်ဃးဒီးတၢ်ကလုၢ်တခါအံၤ ဒီးမၤလိမ့ၢ်ကဲန့ၣ် မၤလိအါထီၣ်တကုာ်ဒီးလၢအဆၢဖိ 14 န့ၣ်, ဒီးတၢ်ကလုၢ်န့ၣ် တၢ်ကလုၢ်ဖဲမ့ၢ်ကဲလၢလံာ်ယိၤဟၣ်ခိၣ် 1 အဆၢဖိ 1 တုၤလၢ 3 န့ၣ် တၢ်ကလုၢ်တခါဃီန့ၣ်န့ၣ် လံာ်စီဆှံတဲဝဲဒၣ်အဆၢဖိ 14 န့ၣ် ကဲထီၣ်လၢတၢ်ညၣ်, ဒီးလၢပှဲၤဒီးတၢ်ဘျုးတၢ်ဖှိၣ်, ဒီးတၢ်မ့ၢ်တၢ်တီ, ဒီးအိၣ်ဝဲဆိးဝဲလၢပကျါ, ဒီးပထံၣ်ဘၣ်အလၤကပီၤ, လီၤဂာ်ဒီးလၢအပၢ်အဖိခွါတဂၤဃီအလၤကပီၤလီၤ. ဖဲအံၤန့ၣ် ပမၤလိဘၣ်လၢ စီၤယိၤဟၣ်နီၢ်ကစၢ်ဒၣ်ဝဲ အတၢ်ကွဲးဝဲဒၣ်လံာ်ယိၤဟၣ်တဘ့ၣ်အံၤန့ၣ် ပာ်ဖျါထီၣ်ဝဲဒၣ်လၢ တပာ်ဖျါဝဲဒၣ် ယ့ၣ်ၡူးခရံာ်အမံၤတဘျီဃီဘၣ်, တပာ်ဖျါထီၣ်ဝဲဒၣ်မ့ၡံယၤတဘျီဃီဘၣ်. သနာ်က့သ့ၣ်တဖၣ်န့ၣ် အဝဲစးထီၣ်ကွဲးဝဲဒၣ်န့ၣ် ဒုးသ့ၣ်ညါဝဲဒၣ်ပှၤဖးလံာ်ဖိ, ဒုးသ့ၣ်ညါဝဲဒၣ်ပှၤကနၣ်တၢ် ပှၤဒိကနၣ်တၢ်ဖိသ့ၣ်တဖၣ်လၢ လၢထံလၢသီန့ၣ် အိၣ်ဝဲဒၣ်ဒီးတၢ်ကလုၢ်, ဒီးအဆၢဖိ 14 န့ၣ် တၢ်ကလုၢ်န့ၣ် ကဲထီၣ်ဝဲဒၣ်တၢ်အညၣ် လၢစီၤယိၤဟၣ်အဆၢကတီၢ်န့ၣ်နီၤ တၢ်ပာ်ဖျါထီၣ်တၢ်လီၤဆီလၢမ့ၢ်ဝဲဒၣ်တၢ်ကလုၢ်တခါအံၤန့ၣ် ပှၤကူၣ်သ့ကူၣ်ဘၣ်သ့ၣ်တဖၣ် ဖဲအဆၢကတီၢ်ဝဲန့ၣ်နီၤ အဝဲသ့ၣ်ပာ်ဝဲဒၣ်ခီပညီအိၣ်ကလုာ်ကလုာ်လီၤ. မူခိၣ်ဟီၣ်ခိၣ်တၢ် ပတဲလဲၣ် တၢ်ကဲထီၣ်သးလၢအဂၤသ့ၣ်တဖၣ်အိၣ်ဝဲဒၣ်ကလုာ်ကလုာ် ဒီးအဝဲသ့ၣ်နၢ်ပၢၢ်ဝဲဒၣ်ကလုာ်ကလုာ် နာ်က့စီၤယိၤဟၣ်နီၢ်ကစၢ်ဒၣ်ဝဲ ပာ်ဖျါထီၣ်ဖဲအံၤန့ၣ် တမ့ၢ်တၢ်အခီပညီလၢပှၤအဆၢကတီၢ်ဝဲသ့ၣ် ဖဲအဝဲန့ၣ်သ့ၣ်တဖၣ် နာ်ဝဲတမ့ၢ်န့ၣ်ဘၣ်. စီၤယိၤဟၣ်ဘၣ်သးပာ်ဖျါဝဲဒၣ်တၢ်ကလုၢ်တခါအံၤန့ၣ် အိၣ်ဝဲဒၣ်ဒီးအကစၢ်, အိၣ်ဝဲဒၣ်ဒီးအကစၢ် တၢ်ကလုၢ်မ့ၢ်ဝဲဒၣ်ယ့ၣ်ၡူးခရံာ်, ဒီးအိၣ်ဝဲဒၣ်ဒီးပှၤကညီအ nature, အိၣ်ဒီးအတၢ်ဖံးညၣ်, အိၣ်ဒီးအသွံၣ်ထံ, ဒီးအိၣ်ဃုာ်စ့ၢ်ကီးလၢပကျါ, ဒီးကဲဝဲတၢ်တခါလၢ ပမၤလိဘၣ်ဒီးပသ့ၣ်ညါဘၣ်လၢ ဖဲအံၤန့ၣ် တၢ်ကလုၢ်တခါအံၤန့ၣ် ပာ်ဖျါထီၣ်ဝဲဒၣ်လၢမ့ၢ်ဝဲဒၣ်ယ့ၣ်ၡူးခရံာ်, ဒီးယ့ၣ်ၡူးခရံာ်န့ၣ် စီၤယိၤဟၣ်တဲဒၣ် ကဲထီၣ်ဝဲဒၣ်လၢတၢ်အညၣ်, ကဲထီၣ်ဝဲလၢတၢ်အညၣ် ခီပညီန့ၣ် ဟံးန့ၢ်ဝဲဒၣ်ပှၤကညီအက့ၢ်အဂီၤ, ဟံးန့ၢ်ဝဲဒၣ်ပှၤကညီအ nature, ဒီးအမ့ၢ်အိၣ်ဒီးယွၤ, ယွၤ nature သနာ်က့န့ၣ် အဝဲဟံးန့ၢ်ဝဲဒၣ်ပှၤကညီ, ဘၣ်မနုၤဃိလဲၣ်ဒ်သိးလၢကဟဲဒီး ကအိၣ်လၢပစိၤပကျါ, တၢ်ကတိၤလၢဟံးဝဲဒၣ်ဖဲ ယိၤဟၣ်ခိၣ် 1 အဆၢဖိ 14 န့ၣ် ဘၣ်ဃးဒီး ယွၤအိၣ်ဆိးလၢပကျါတခါ တၢ်အိၣ်ဆိးတခါန့ၣ် အလီၤဂာ်မးဒ်သိးဒီးလၢဒုးနီၣ်က့ၤပှၤဒ်သိးလၢလံာ် 2 မိၤၡ့ခိၣ် 25 ဆၢဖိ 8 မ့ၢ်ကွၢ်ဖဲအံၤ, 2 မိၤၡ့ခိၣ် 25 ဆၢဖိ 8 န့ၣ် စံးဝဲဒ်လဲၣ်, ဒီးဒ်သိးယကအိၣ်ဒီး ယကအိၣ်ကဆိးလၢအကျါဒီး မ်အမၤတၢ်အလီၢ်အစီဆှံလၢယဂီၢ်တက့ၢ်. ဖဲန့ၣ်ကစၢ်ယွၤစံးဝဲဒၣ်စီၤမိၤၡ့ ဒ်သိးဒီးယွၤကအိၣ်ကဆိးလၢသုကျါဒီး တ့ထီၣ်န့ၢ်တၢ်လီၢ်စီဆှံတခါ ဒဲစီဆှံတခါ, ဒီးတၢ်ကတိၤတခါအံၤန့ၣ် လီၤဂာ်ဒ်သိးဒီး ယိၤဟၣ်ခိၣ် 1 ဆၢဖိ 14 လီၤ. ယွၤ ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ဟံးန့ၢ်ဝဲဒၣ်ပှၤကညီအက့ၢ်အဂီၤ ကဲထီၣ်ဝဲတၢ်ညၣ်ဒီး အိၣ်ဆိးဝဲလၢပှၤကညီကျါ, အိၣ်ဆိးဝဲပှၤကညီကျါ, ဒီးပမ့ၢ်ဆိကမိၣ်ဃဲးဃဲးနီၤ ယွၤလၢအလၢအပှဲၤ, ယ့ၣ်ၡူးခရံာ်လၢအလၢအပှဲၤ ဟဲလီၤဒီးအိၣ်ဆိးဝဲလၢပှၤကညီကျါလၢတလၢတပှဲၤဘၣ်ကျါ, မ့ၢ်ဝဲတၢ်တခါလၢ ပှၤနၢ်ပၢၢ်ဘၣ်အီၤကီ, မ့ၢ်ဝဲတၢ်တခါလၢပှၤအဆၢကတီၢ်ဝဲန့ၣ် ကနာ်ဝဲဒၣ်န့ၣ်ကီလီၤ. သနာ်က့သ့ၣ်န့ၣ် တၢ်လၢယွၤမၤတသ့အီၤနီတမံၤဘၣ်. ယွၤလၢအလၢအပှဲၤတဂၤ လၢကဟဲလီၤဒီး ဒုးကဲထီၣ်အသးဒ်သိးဒီး ပှၤကညီ ဟံးန့ၢ်ဝဲတၢ်ဖံးတၢ်ညၣ် ဒီးပာ်ဖျါထီၣ်အသးလၢယ့ၣ်ၡူးခရံာ်အပူၤ, ဒီးအိၣ်ဝဲဆိးဝဲလၢပကျါ, ပာ်ဖျါထီၣ်ဝဲဒၣ် အတၢ်အဲၣ်လၢပဖီခိၣ်န့ၣ် ဒိၣ်ဒိၣ်မး. အဃိဒ်ဝဲဒၣ်ယွၤပာ်ဖျါထီၣ်တၢ်အဲၣ်လၢအဖီခိၣ်အသိးဒီး ပဝဲဒၣ်စ့ၢ်ကီးန့ၣ် ပကြၢးပာ်ဖျါထီၣ်စ့ၢ်ကီးအတၢ်အဲၣ်လၢအဖီခိၣ် ဒီးဆူပှၤအါဂၤစ့ၢ်ကီးတက့ၢ်. အဃိပနာ်သပှၢ်ကတၢၢ်လၢတၢ်မၤလိလၢတၢ်မုၢ်ခံနံၤတခါန့ၣ် ကဲထီၣ်တၢ်ဂံၢ်တၢ်ဘါ ဒ်သိးယွၤအဲၣ်ပှၤအသိးစ့ၢ်ကီးန့ၣ် ပကအဲၣ်ဆၢက့ၤယွၤ ဒီးပကအဲၣ်ပှၤလၢပဃၢၤစ့ၢ်ကီးန့ၣ်တက့ၢ်. တၢ်ဘျုးလီၤ. တၢ်ဘျုးဒိၣ်မးလီၤ. မ့ၢ်မုၢ်သၢနံၤတနံၤန့ၣ် အခိၣ်တီမ့ၢ်ဝဲဒၣ် တၢ်နၢ်ဟူမ့တမ့ၢ်တၢ်တနၢ်ဟူတၢ်ကလုၢ်ဘၣ်. လံာ်စီဆှံဆၢန့ၣ် ပထံၣ်ဘၣ်လၢယိၤဟၣ်ခိၣ် 1 ဆၢဖိ 9, 10, 11, 12 လီၤ. 9 တဲဝဲဒၣ်တၢ်ကပီၤနီၢ်နီၢ်, ဒီးတၢ်ကပီၤဒီးတၢ်ကလုၢ်န့ၣ်ဒ်သိးလီၤ, မ့ၢ်တၢ်တမံၤဃီလီၤ. 10 န့ၣ် အိၣ်ဝဲလၢဟီၣ်ခိၣ်ဒီးဟီၣ်ခိၣ်ကဲထီၣ်လၢအစုပူၤ, ဒီးဟီၣ်ခိၣ်တသ့ၣ်ညါဘၣ်အီၤဘၣ်. ဖဲန့ၣ်တၢ်ကပီၤနီၢ်နီၢ်မ့ၢ်ဂ့ၤ, တၢ်ကလုၢ်မ့ၢ်ဂ့ၤ, အကဲဝဲယွၤ, ဒီးမ့ၢ်ကဲဒၣ်ကစၢ်ယ့ၣ်ၡူးခရံာ်လီၤ. ဒီးမ့ၢ်ပှၤတဂၤလၢအတ့လီၤမူခိၣ်ဟီၣ်ခိၣ်တဂၤလီၤ. ဟဲဆူအတၢ်ဒၣ်ဝဲဒီးအပှၤဒၣ်ဝဲတတူၢ်လိာ်ဘၣ်အီၤဘၣ်. ကစၢ်ယ့ၣ်ၡူးခရံာ်န့ၣ်ဟဲဝဲဒၣ်လီၤ. ဟဲဝဲဒၣ်လၢပှၤသးသမူပူၤကိးဂၤဒဲးလီၤ. ဟဲဝဲဒၣ်လၢပှၤယူဒၤအံၣ်စရ့လးဆိမး, ဟ ဟဲဝဲဆိဒီးပှၤလၢတူၢ်လိာ်အီၤအိၣ်, ပှၤလၢတတူၢ်လိာ်ဘၣ်အိၣ်. ဆၢကတီၢ်ခါအံၤစ့ၢ်ကီး ဟဲလၢပှၤကိးဂၤဒဲးအိၣ်လီၤ. ပှၤလၢတူၢ်လိာ်အီၤအိၣ်, ပှၤလၢတတူၢ်လိာ်ဘၣ်အီၤဘၣ်န့ၣ်အိၣ်လီၤ. 12 ဆၢန့ၣ် တဲဝဲဒၣ်, ဖဲဒၣ်ပှၤလၢအတူၢ်လိာ်အီၤ, တၢ်သးခုကစီၣ်န့ၣ်, ဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤန့ၣ်, ဟ့ၣ်ဝဲလၢအစိကမီၤ, ဒ်သိးကဲထီၣ်ယွၤအဖိလီၤ. ကစၢ်ယ့ၣ်ၡူးခရံာ်ဒီး ပမ့ၢ်ပကကဲထီၣ်အဖိအဂီၢ်, ပကဘၣ်လိာ်ဒီးကစၢ်ယွၤအဂီၢ်န့ၣ် ဘၣ်စူၢ်က့ၤနာ်က့ၤအီၤလီၤ. ကျဲအိၣ်ထဲတဘိလီၤ. ပမ့ၢ်နာ်အီၤန့ၣ် အဟ့ၣ်ပှၤလၢအစိအကမီၤ, အဒုးကဲပှၤလၢအဖိ. ပှၤယူဒၤဖိလၢညါန့ၣ် နာ်အီၤအိၣ်တနီၤက့ၤ, ဒီးမ့ၢ်နာ်ယၤပှၤမး ပနာ်စ့ၢ်ကီး. ပမ့ၢ်တနာ်တၢ်ကပီၤ, ဒီးပမ့ၢ်တနာ်ဝဲဒၣ်တၢ်ကလုၢ်အံၤဘၣ်ဒီး, ပမ့ၢ်တနၢ်ဟူ, ပမ့ၢ်တပာ်နၢ်ဟူသးတၢ်ကလုၢ်အံၤဘၣ်ဒီး, ပမ့ၢ်ဝဲဒၣ်ပှၤလၢအညိကွံာ်, ပကဲထီၣ်ဝဲဒၣ်ပှၤလၢအထီဒါခရံာ်, ပှၤလၢအဂ့ၢ်လိာ်ဝဲဒၣ်ခရံာ်, ပမ့ၢ်ပှၤလၢအတနာ်တၢ်ဘၣ်တဂၤန့ၣ်လီၤ. ပမ့ၢ်နာ်အီၤန့ၣ်, ရိမ့ၤ အခိၣ် 11 24 တဲဝဲဒၣ် အဂ့ၢ်ဒ်အံၤ, တၢ်မ့ၢ်ပဲာ်ကွံာ်နၤလၢသ့ၣ်စၤယံးအလိၤ, ဒီးထီထီၣ်နၤလၢသ့ၣ်စၤယံးအဂ့ၤန့ၣ်ဒီး, ကထီထီၣ်က့ၤအဒ့အဖီနီၢ်နီၢ်တဖၣ်လၢအထံးဒၣ်ဝဲအလိၤ, ဒီးအါန့ၢ်တက့ၢ် တမ့ၢ်ဘၣ်ဧါ. သ့ၣ်စၤယံးအဒ့, ပှၤမ့ၢ်ပဲာ်ကွံာ်နၤက့ၤသ့ၣ်, ပှၤမ့ၢ်က့ၤထီထီၣ်က့ၤအီၤန့ၣ်, ပှၤက့ၤထီထီၣ်က့ၤအီၤသ့မး. ပမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် ပကဲထီၣ်က့ၤယွၤအဖိသ့, ပမၤတၢ်ဒဲးဘးအဃိ, ပမၤတၢ်ဒဲးဘးအဃိ ကဲထီၣ်ယွၤအဖိတသ့ဘၣ်. အဃိန့ၣ် ခီဖျိလၢပနာ်က့ၤကစၢ်ယ့ၣ်ၡူးခရံာ်န့ၣ်, ပကဲထီၣ်ယွၤအဖိသ့, ယွၤက့ၤဒုးစဲဘူးသးဒီးအဂံၢ်, ဒီးအခိၣ်သ့ၣ်လၢအမ့ၢ်အဝဲဒၣ်သ့န့ၣ်လီၤ. ပမ့ၢ်ကွၢ်လၢလံာ်ယိၤဟၣ်ပူၤန့ၣ် ပှၤလၢနာ်အီၣ်က့ၤကစၢ်ယ့ၣ်ၡူးခရံာ်န့ၣ် အိၣ်အါဂၤစ့ၢ်. စီၤနံၤကဒ့မူး ဟဲလၢမုၢ်နၤခီနာ်အီၤ, တၢ်ပိာ်မုၣ်တဂၤလၢထံကမျၢၢ်န့ၣ် နာ်အီၣ်က့ၤအီၤ, ပဒိၣ်တဂၤန့ၣ် နာ်အီၣ်က့ၤအီၤဒီးအဖိခွါန့ၣ်ဘျါက့ၤ, ပှၤဆိးက့ 38 နံၣ်တဂၤန့ၣ် အဝဲနာ်က့ၤကစၢ်ခရံာ်ဒီးအဝဲဘျါက့ၤ, တၢ်ပိာ်မုၣ်လၢအသွံၣ် 112 နံၣ်တဂၤန့ၣ် အဝဲနာ်အီၣ်က့ၤဒီး အဝဲဘျါက့ၤ, ပှၤလၢအိၣ်ဖျဲၣ်လီၤအမဲာ်ဘျီၣ်တဂၤန့ၣ် နာ်အီၣ်က့ၤကစၢ်ယ့ၣ်ၡူးခရံာ်ဒီး အထံၣ်ထီၣ်က့ၤတၢ်, တၢ်အုၣ်သးန့ၣ်အိၣ်ဝဲဒၣ်အါမးန့ၣ်လီၤ. ပမ့ၢ်ကွၢ်လၢဆၢကတီၢ်ခဲအံၤန့ၣ် တၢ်လၢ တၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီ, မ့ၢ်ကွၢ်လၢပှၤပိာ်မုၣ်နွံနံၤဖိတၢ်အိၣ်ဖှိၣ်အံၤန့ၣ် အအိၣ်ဒီးမနုၤလဲၣ်, အိၣ်ဒီးတၢ်မ့ၢ်တၢ်တီဧါ, အိၣ်ဒီးတၢ်ဘျုးတၢ်ဖှိၣ်. ပမ့ၢ်ကွၢ်ဒီး တၢ်အိၣ်ဖှိၣ်ဝဲအံၤအိၣ်ဒီးတၢ်မ့ၢ်တၢ်တီလီၤ. မ့ၢ်တၢ်အိၣ်ဖှိၣ်အဂၤဒီး ကသိး Pentecostal သ့ၣ်တဖၣ် အိၣ်ဝဲဒၣ်လၢတၢ်ဘျုးတၢ်ဖှိၣ်အဖီလာ်လီၤ. သနာ်က့န့ၣ် တၢ်မ့ၢ်တၢ်တီန့ၣ် ဒီးတၢ်ဘျုးတၢ်ဖှိၣ်န့ၣ် ပကဘၣ် balance အီၤ မ့ၢ်ဘၣ်စ့ၢ်ကီးန့ၣ်လီၤ. ဒီးလီၢ်ခံကတၢၢ်န့ၣ် အဲၣ်ဒိးဒုးအိၣ်ထီၣ်ဝဲဒၣ်တၢ်သံကွၢ်သၢဖျၢၣ်လၢပကဆိကမိၣ်တဲသကိးလၢအအိၣ်ဘှံးနံၤတၢ်မၤလိအပူၤ. အဃိန့ၣ် ပှၤလၢအစူၢ်က့ၤနာ်က့ၤအီၤဒီးတူၢ်လိာ်အီၤသ့ၣ်တဖၣ်န့ၣ် ဟ့ၣ်ဝဲလၢစိကမီၤ ဒ်သိးကကဲထီၣ်ယွၤအဖိလီၤ. ပဝဲဒၣ်သ့ၣ်တဖၣ်ဒီး အါဒၣ်တက့ၢ် ပှၤဒိကနၣ်တၢ်ဖိသ့ၣ်တဖၣ်န့ၣ် ကဲထီၣ်ယွၤအဖိလံ. ပကဲထီၣ်ယွၤအဖိလံအဃိန့ၣ် ပပာ်ဖျါလၢပမ့ၢ်ယွၤအဖိဒ်လဲၣ်. ပပာ်ဖျါထီၣ်လၢတနံၤဘၣ်တနံၤမတၤအိၣ်န့ၣ် ပပာ်ဖျါထီၣ်ပတၢ်မနုၤလၢပမ့ၢ်ယွၤအဖိလံလဲၣ်. တၢ်သံကွၢ်ခံထံၣ်တထံၣ်န့ၣ် ဒ်ပကဲထီၣ်ယွၤအဖိလံဒီး ပမၤတၢ်မနုၤသ့ၣ်တဖၣ်လဲၣ်. ပတူၢ်လိာ်ကစၢ်ယ့ၣ်ၡူးခရံာ်လံ, ယွၤပာ်ဝဲလၢအဖိလံ, သနာ်က့သ့ၣ်န့ၣ် ပမၤမနုၤလဲၣ်, လၢယွၤအဂီၢ်န့ၣ်ပမၤမနုၤလဲၣ်. တၢ်သံကွၢ်သၢထံၣ်တထံၣ်န့ၣ် လၢပကတဲသကိးန့ၣ် နကဲထီၣ်ယွၤအဖိလံအဃိန့ၣ် နတူၢ်ဘၣ်ဒ်လဲၣ်. တၢ်သံကွၢ်သ့ၣ်တဖၣ်အံၤဒီး တပီတပီတဲသကိးလၢတၢ်မၤလိအပူၤန့ၣ် မ့ၢ်တၢ်ဟ့ၣ်ဂံၢ်ဘါ, ဒီးလီၢ်ခံကတၢၢ်န့ၣ် ဝံယၡါယၤအခိၣ် 30:21 တဲဝဲဒၣ်, နနၢ်ကနၢ်ဟူတၢ်ကတိၤလၢအလီၢ်ခံန့ၣ်စံးဝဲ, အဝဲအံၤမ့ၢ်ကျဲန့ၣ်လီၤ, လဲၤတၢ်လၢအပူၤတက့ၢ်. တၢ်မ့ၢ်တၢ်တီန့ၣ် ပလဲၤတဂၤလဲၣ်. နမ့ၢ်နၢ်ဟူ နမ့ၢ်ထံၣ်လၢကျဲဝံၤတၢ်မ့ၢ်တၢ်တီဒီး တူၢ်လိာ်အီၤ လဲၤလၢတၢ်မ့ၢ်တၢ်တီအပူၤတက့ၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သးန့ၣ်လီၤ. တၢ်ဘျုးလီၤ. ပစံးဘျုးဘၣ်ကစၢ်ယွၤလီၤ. ခဲပတုၤဃီၤဆူမုၢ်လွံၢ်နံၤတၢ်မၤလိ, ဒီးမုၢ်လွံၢ်နံၤတၢ်မၤလိအခိၣ်တီန့ၣ်စံးဘၣ်ပှၤလၢ တၢ်ဂ့ၢ်မိၢ်ပှၢ်တဖၣ်အိၣ်ဖျါထီၣ်က့ၤ တၢ်နာ် ဒီးတၢ်တနာ်တၢ်ဘၣ်. ပကထံၣ်န့ၢ်အီၤလၢလံာ်စီဆှံ ဖဲယိၤဟၣ်ခိၣ် 3 အဆၢဖိ 16 တုၤ 21, ဒီးယိၤဟၣ်ခိၣ် 9 အဆၢဖိ 35 တုၤလၢ 41, ဒီးယိၤဟၣ်ခိၣ် 12 အဆၢဖိ 36 တုၤလၢ 46 ဖဲန့ၣ်လီၤ. တၢ်သံကွၢ်အိၣ်ထီၣ်ဝဲဒၣ် လံာ်စီဆှံအဆၢဖိသ့ၣ်တဖၣ်ဖဲန့ၣ်န့ၣ် ပာ်ဖျါထီၣ်ဝဲဒၣ် ဘၣ်ဃးဒီးတၢ်နာ် ဒီးတၢ်တနာ်တၢ်သ့ၣ်တဖၣ်န့ၣ်လီၤ. ဒီးအဆိယအဲၣ်ဒိးဖးန့ၢ်သုလံာ်စီဆှံဖဲ ယိၤဟၣ်ခိၣ် 3 ဆၢဖိ 16 တုၤ 18 လီၤ. တဲဝဲဒ်လဲၣ်န့ၣ်, အဂ့ၢ်ဒ်အံၤ, ယွၤအဲၣ်ပှၤဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤ ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအတစူၢ်တနာ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. အဂ့ၢ်ဒ်အံၤ, တနာ်ဘၣ်ယွၤအဖိခွါတဂၤဃီအမံၤဘၣ်လီၤ. ဖဲယိၤဟၣ်ခိၣ် 3 ဆၢဖိ 16 တုၤ 18 ပူၤန့ၣ် ပာ်ဖျါထီၣ်ဝဲဒၣ် ပှၤတဂၤလၢ်လၢ်လၢမ့ၢ်စူၢ်က့ၤနာ်က့ၤဝဲဒၣ်ကစၢ်ယ့ၣ်ၡူးခရံာ် လၢမ့ၢ်ဝဲဒၣ်ယွၤအဖိခွါန့ၣ် မ့ၢ်လဲၣ်, ကပူၤဖျဲးဝဲဒၣ်ဒီးတၢ်စံၣ်ညီၣ်တဘျီဃီလီၤ. ဒီးပှၤလၢမ့ၢ်တစူၢ်တနာ်ကစၢ်ယ့ၣ်ၡူးခရံာ် လၢအတမ့ၢ်ယွၤဖိခွါဘၣ်သ့ၣ်တဖၣ်ဒ်န့ၣ် တၢ်စံၣ်ညီၣ်န့ၣ် ဘၣ်ဒိဝဲသ့ၣ်တဘျီဃီစ့ၢ်ကီး ဖဲန့ၣ်စ့ၢ်ကီးလီၤ. အဃိ ပထံၣ်ဘၣ်ဖဲန့ၣ် အိၣ်ဝဲဒၣ်ခံဖုလီၤ. ပှၤနာ်တၢ်တဖု ဒီးတနာ်တၢ်ဘၣ်တဖုန့ၣ်လီၤ. ပကတဲဘၣ်ဒ်လဲၣ်, ပမ့ၢ်ကွၢ်က့ၤဝဲဒၣ်လၢ လံာ်ယိၤဟၣ်တဘ့ၣ်အတၢ်ကွဲးပူၤန့ၣ် ပှၤအိၣ်ဝဲဒၣ်ခံဖုလီၤ. ပှၤလၢ တၢတဖုန့ၣ် မ့ၢ်ပှၤသ့ၣ်တဖၣ်လၢအစူၢ်က့ၤနာ်က့ၤဝဲကစၢ်ယ့ၣ်ၡူးခရံာ်, ဒီးတူၢ်လိာ်ကစၢ်ယ့ၣ်ၡူးခရံာ်ဒ်အမ့ၢ်ဝဲဒၣ် မ့ၣ်ၡံယၤတဂၤ, ဒီးအသိး အဝဲန့ၣ်တူၢ်လိာ်ဝဲဒၣ်ဒီးနာ်ဝဲဒၣ်န့ၣ်လီၤ. ဒီးပှၤလၢအဝဲတဖုဟီဒုန့ၣ်, ပှၤလၢတစူၢ်က့ၤနာ်က့ၤတၢ်တဖုဟီဒုန့ၣ် အတၢ်ခွဲးတၢ်ယာ်အိၣ်ဝဲဒၣ်လၢ အကနာ်ဝဲဒၣ်ကစၢ်ယ့ၣ်ၡူးခရံာ်ဒၣ်ဃီ, ဒီးဘၣ်ဆၣ်သနာ်က့န့ၣ်မ့ၢ်လဲၣ် တဃုထၢဝဲဒၣ်ဘၣ်, ဒီးတတူၢ်လိာ်ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်မ့ၢ်လဲၣ် ယွၤအဖိခွါဘၣ်န့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤပှၤအဆိကတၢၢ်တဒူၣ်, ပကထံၣ်ဘၣ်ဝဲဒၣ်အဆိဒုနီၤ, ကစၢ်ယ့ၣ်ၡူးခရံာ်အပျဲၢ်ဘီၣ် 11 ဂၤနီၤ, 11 ဂၤန့ၣ် အနာ်ဝဲဒၣ်ကစၢ်ယ့ၣ်ၡူးခရံာ်, ဒီးတူၢ်လိာ်ဝဲကစၢ်ယ့ၣ်ၡူးခရံာ်, ဒီးပိာ်ဝဲဒၣ်ကစၢ်ယ့ၣ်ၡူးခရံာ်အခံန့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤစ့ၢ်ကီး စီၤနံၤကဒ့မူးစ့ၢ်ကီးနီၤ, အတၢ်နာ်ကစၢ်ယ့ၣ်ၡူးခရံာ်နီၤ ပိာ်သးကယီကယီကယီဒီးမ့ၢ်လဲၣ် အနာ်က့ၤဝဲဒၣ်ကစၢ်ယ့ၣ်ၡူးခရံာ်စ့ၢ်ကီးန့ၣ်လီၤ. ဒီးပကနၢ်ဟူဘၣ်စ့ၢ်ကီးလီၤနီၤ, ပိာ်မုၣ်လၢထံကမျၢၢ်နီၤ ကစၢ်ယ့ၣ်ၡူးခရံာ် လုၢ်အီၣ်လုၢ်အီအီၤလၢနီၢ်သး နဘၣ်ဃးဒီးထံမူဝဲန့ၣ်စ့ၢ်ကီး နာ်က့ နာ်ဝဲဒၣ်ကစၢ်ယ့ၣ်ၡူးခရံာ်စ့ၢ်ကီးလီၤ. ဒီးတယံာ်ဘၣ်စ့ၢ်ကီးနီၤ, ပမၤလိဘၣ်ဝဲဒၣ်စ့ၢ်ကီး ဖဲမဟါအီၤတနွံဘၣ်ဃးဒီးမ့ၢ်လဲၣ် ပှၤမဲာ်ဘျီၣ်တဂၤလၢ အမဲာ်ဘျီၣ်လၢအိၣ်ဖျဲၣ်လံၤလံၤတဂၤစ့ၢ်ကီးမ့ၢ်လဲၣ် နာ်ဝဲဒၣ်ကစၢ်ယ့ၣ်ၡူးခရံာ်စ့ၢ်ကီးန့ၣ်လီၤ. ယကဖးန့ၢ်သု ဖဲအံၤ ဖဲယိၤဟၣ်ခိၣ် 9 ဆၢဖိ 35 တုၤ 38 န့ၣ်, ဒီးယ့ၣ်ၡူးနၢ်ဟူလၢအဘၣ်တၢ်ဟီထီၣ်ကွံာ် ဒီးထံၣ်န့ၢ်အီၤ, ဒီးစံးဘၣ်အီၤ, ယွၤအဖိခွါန့ၣ်နနာ်စ့ၢ်ကီးဧါ. ဒီးအဝဲဒၣ်ကတိၤဆၢတၢ်ဒီးစံးဘၣ်အီၤ, ကစၢ်ဧၢ, ဒ်သိးယကနာ်အီၤဒီး မ့ၢ်အမ့ၢ်မတၤတဂၤလဲၣ်. ဒီးယ့ၣ်ၡူးစံးဘၣ်အီၤ, နထံၣ်အီၤ, ဒီးပှၤလၢအကတိၤတၢ်ဒီးနၤအံၤ မ့ၢ်အဝဲဒၣ်လီၤ. ဒီးစံးဝဲဒၣ်, ကစၢ်ဧၢ, ယနာ်လီၤ, ဒီးဘူၣ်ထီၣ်ဘါထီၣ်အီၤလီၤ. ပထံၣ်ဘၣ်ဖဲအံၤအဘူးတၢၢ်နီၤ, ပှၤမဲာ်ဘျီၣ်တဂၤ မဲာ်သၣ်ထံၣ်ထီၣ်က့ၤတၢ်, ဒီးထံၣ်ဘၣ်ကစၢ်ယ့ၣ်ၡူးခရံာ်, ဒီးနာ်ကစၢ်ယ့ၣ်ၡူးခရံာ်လၢအမ့ၢ်ယွၤဖိခွါဒီးဘူၣ်ထီၣ်ဘါထီၣ်က့ၤဝဲဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးပကကွၢ်က့ၤလၢပှၤခံဖုတဖု, ဒီးပှၤခံဖုတဖုန့ၣ်ဒုး ဒ်ပသ့ၣ်ညါအသိး ညီနုၢ်န့ၣ် ပသ့ၣ်ညါဝဲဒၣ်မ့ၢ်ဝဲဒၣ်ပှၤဖၤရံၤၡဲ ဒီးပှၤလုၢ်တၢ်ဒိၣ်သ့ၣ်တဖၣ်လီၤ. တုၤဝဲသ့ၣ်န့ၣ် အတတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်, ဒီးတနာ်ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်ယွၤအဖိခွါဘၣ်န့ၣ်လီၤ. ဒီးတကးဘၣ်စ့ၢ်ကီး လံာ်စီဆှံပာ်ဖျါဝဲဒၣ် ပှၤကမျၢၢ်အဂၤ 5000 လၢကစၢ်ယ့ၣ်ၡူးခရံာ်မၤတၢ်လီၤလး ဒုးလုၢ်အီၣ်လုၢ်အီတဝဲသ့ၣ်ဒီး ကိၣ်ယဲၢ်ဖျၢၣ်ညၣ်ဖိခံဘ့ၣ်န့ၣ် စ့ၢ်ကီးပှၤကမျၢၢ်သ့ၣ်တဖၣ်န့ၣ်က့ၤမ့ၢ်လဲၣ် ထံၣ်ဘၣ်တၢ်လီၤလး ဘၣ်ဆၣ်သနာ်က့မ့ၢ်လဲၣ် တတူၢ်လိာ်ကစၢ်ယ့ၣ်ၡူးခရံာ်စ့ၢ်ကီးဘၣ်န့ၣ်လီၤ. တကးဒံးဘၣ်စ့ၢ်ကီးလၢအကတၢၢ်စ့ၢ်ကီး ကစၢ်ယ့ၣ်ၡူးခရံာ်အပျဲၢ်အဘီၣ်ကျါတဂၤ လၢအမ့ၢ်ဝဲဒၣ်စီၤယူဒၤအံၣ်စကၤရံၤတဂၤစ့ၢ်ကီး အဝဲသမၢဂ့ၤဝဲကစၢ်ယ့ၣ်ၡူးခရံာ်ဒီး တနာ်ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်မ့ၢ်လဲၣ် ယွၤအဖိခွါစ့ၢ်ကီးဘၣ်န့ၣ်လီၤ. ယကဖးန့ၢ်သု ပှၤလၢတစူၢ်တနာ်တၢ်သ့ၣ်တဖၣ် ဖဲယိၤဟၣ်ခိၣ် 12 ဆၢဖိ 36, 37 ဒီး 45 နီၤ. သုအိၣ်ဒီးတၢ်ကပီၤအဖၢမုၢ်န့ၣ် ဒ်သိးသုကကဲထီၣ်ပှၤတၢ်ကပီၤဖိတဖၣ်ဒီး စူၢ်က့ၤနာ်က့ၤတၢ်ကပီၤတက့ၢ်. ယ့ၣ်ၡူးစံးတၢ်တဖၣ်န့ၣ်ဒီး ဟးထီၣ်ကွံာ် ဒီးပာ်ခူသူၣ်ကွံာ်အသးလၢအဝဲသ့ၣ်လီၤ. ဒီးမၤတၢ်လီၤလးအါထဲန့ၣ်လၢအဝဲသ့ၣ်အမဲာ်ညါ ဘၣ်ဆၣ်ဒီးအဝဲသ့ၣ်တနာ်ဘၣ်အီၤဘၣ်. မၤသးဒ်န့ၣ်ဒီး ဝံယၡါယၤအကလုၢ်အကထါလၢထီၣ်ပှဲၤထီၣ်လၢအစံးဝဲဒၣ်, ဒီးပကွၢ်ဒီးလံာ်စီဆှံဝဲဆၢ 47 န့ၣ် တဲဝဲဒ်လဲၣ်န့ၣ်, ဒီးပှၤလၢအထံၣ်ယၤအံၤ မ့ၢ်အထံၣ်ပှၤလၢအမၢလီၤယၤတဂၤလီၤ. ကစၢ်ယ့ၣ်ၡူးခရံာ်ဒိလီၤအသးလၢအမ့ၢ်ဝဲဒၣ်ဟီၣ်ခိၣ်တၢ်ကပီၤတခါအံၤ, ဖဲတၢ်ကပီၤအိၣ်ဒီးဖၢမုၢ်ဟါန့ၣ်မနုၤလဲၣ်, ကဘၣ်စူၢ်က့ၤနာ်က့ၤဝဲဒၣ် တၢ်ကပီၤလၢအမ့ၢ်ဝဲကစၢ်ယ့ၣ်ၡူးခရံာ်န့ၣ်လီၤ. ဒီးပထံၣ်ဘၣ်ဝဲဒၣ်လၢ လံာ်စီဆှံပာ်ဖျါဝဲဒၣ် ကစၢ်ယ့ၣ်ၡူးခရံာ်မၤတၢ်လီၤလး အါမံၤအါခါ, ဘၣ်ဆၣ်သနာ်က့မနုၤလဲၣ်, ပုၢ်ဝဲၢ်သ့ၣ်ဂံၢ်လိာ်ဝဲဒီး တတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ် ဒ်အမ့ၢ်ဝဲဒၣ်မနုၤလဲၣ်, ယွၤအဖိခွါဘၣ်န့ၣ်လီၤ. ပကထံၣ်ဘၣ်ဖဲအံၤလီၤ. တၢ်လီၤဆီဒိၣ်ဒိၣ်မုၢ်မုၢ်အိၣ်ဝဲဒၣ်ခံခါ လၢပှၤခံဖုအကျါလီၤ. ပှၤတၢတဖု လၢပှၤစူၢ်က့ၤနာ်က့ၤတၢ်တဖုအကျါန့ၣ် မ့ၢ်ပှၤတဖုလၢမနုၤလဲၣ်, အဝဲအိးထီၣ်အသးလဲၢ်လဲၢ်, ဒီးဟဲဆူကစၢ်ယ့ၣ်ၡူးခရံာ်အအိၣ်, ဒီးဒိကနၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်သိၣ်တၢ်သီသ့ၣ်တဖၣ်, တၢ်နဲၣ်ကျဲသ့ၣ်တဖၣ်န့ၣ်လီၤ. ဒီးတုၤဒၣ်လဲာ်လၢကစၢ်ယ့ၣ်ၡူးခရံာ် မံသိၣ်က့ၤသီက့ၤသုဝဲသ့ၣ်, ဒီးမံဃၣ်လိာ်က့ၤသုဝဲသ့ၣ်, ဒူသုဝဲသ့ၣ်, မၤဘၣ်လိာ်က့ၤသုဝဲသ့ၣ်ကျဲနာ်က့န့ၣ်လီၤ. သုဝဲသ့ၣ်န့ၣ်မနုၤလဲၣ်, တသူၣ်ဒိၣ်သးဟ့ကစၢ်ယ့ၣ်ၡူးခရံာ်ဘၣ်, ဒီးသုးဘူးဃီၤအသးဆူကစၢ်ယ့ၣ်ၡူးခရံာ်အအိၣ်, ဒီးတကးဘၣ်စ့ၢ်ကီးမနုၤလဲၣ်, သုဝဲသ့ၣ်န့ၣ်မနုၤလဲၣ်, တဃ့ၢ်ပူၤဖျဲးအသး, ဒီးယံၤဒီးကစၢ်ယ့ၣ်ၡူးခရံာ်ဘၣ်. ဟဲလီၤဝဲလၢကစၢ်ယ့ၣ်ၡူးခရံာ်အအိၣ်, သုးဘူးအသးဆူကစၢ်ယ့ၣ်ၡူးခရံာ်အအိၣ်ဒီး, ဒီးပသ့ၣ်ညါဘၣ်လၢသုဝဲသ့ၣ်န့ၣ်မ့ၢ်ဝဲဒၣ်မနုၤလဲၣ်, ကဲထီၣ်က့ၤဝဲဒၣ်ယွၤအဖိခွါ, ကဲထီၣ်ဝဲဒၣ်ယွၤအဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ပှၤတၢတဖု ပှၤလၢစူၢ်က့ၤနာ်က့ၤတၢ်တဖုအံၤန့ၣ်လီၤ. အဝဲနာ်ကစၢ်ယ့ၣ်ၡူးခရံာ်, သးအိၣ်ကစၢ်ယ့ၣ်ၡူးခရံာ်, ဒီးသုးဘူးအသးဆူကစၢ်ယ့ၣ်ၡူးခရံာ်အဂီၢ်ထံးမဲာ်ညါန့ၣ်လီၤ. ပသ့ၣ်ညါလၢကစၢ်ယ့ၣ်ၡူးခရံာ်ဒ်မ့ၢ်ဝဲဒၣ်တၢ်ကပီၤဖိအသိး, ကပီၤလီၤဘၣ်လၢသုဝဲသ့ၣ်အလိၤ, ဒီးသုဝဲသ့ၣ်န့ၣ်မနုၤလဲၣ်, အတၢ်နာ်ဆူၣ်ထီၣ်, ဒီးသုဝဲသ့ၣ်န့ၣ် ကဲထီၣ်က့ၤဝဲဒၣ်မနုၤလဲၣ်, ယွၤဖိယွၤလံၤန့ၣ်လီၤ. ပမ့ၢ်က့ၤထိၣ်သတြီၤက့ၤလၢ ပှၤလၢတစူၢ်က့ၤနာ်က့ၤတၢ်သ့ၣ်တဖၣ်အီၤဒ်နီၤ, ဟဲလၢကစၢ်ယ့ၣ်ၡူးခရံာ်အအိၣ်န့ၣ် ဟဲမၤမနုၤလဲၣ်နီၤ, ဟဲဒီးတဲအါတၢ်ဒီးကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်မံသိၣ်သီတၢ်သ့ၣ်တဖၣ်န့ၣ်နီၤ, သုဝဲသ့ၣ်န့ၣ် တူၢ်လိာ်ဝဲတသ့ဘၣ်, ကဘၣ်တဲအါတၢ်, ဒီးတကးဘၣ်စ့ၢ်ကီး သုဝဲသ့ၣ်န့ၣ် ကတူၢ်လိာ်ကစၢ်ယ့ၣ်ၡူးခရံာ်အတၢ်သိၣ်တၢ်သီ, ကစၢ်ယ့ၣ်ၡူးခရံာ်အတၢ်ဟ့ၣ်ဂံၢ်ဘါသ့ၣ်တဖၣ်အဂီၢ်န့ၣ် ကီဒိၣ်မးလၢသုဝဲသ့ၣ်အဂီၢ်ဒိၣ်မးလီၤ. ခီဖျိလၢသုဝဲသ့ၣ်တနာ်ဝဲဒၣ်ကစၢ်ယ့ၣ်ၡူးခရံာ်ဘၣ်အဃိန့ၣ်လီၤ. သုဝဲသ့ၣ်န့ၣ် အဲၣ်ဝဲဒၣ်မနုၤလဲၣ်, တၢ်ခံး ဒိၣ်န့ၢ်ဒံး အဲၣ်တၢ်ကပီၤအဃိသတးဒီး သုဝဲသ့ၣ်အလုၢ်အလၢ်သကဲးပဝးသ့ၣ်တဖၣ်န့ၣ် လီၤဂာ်ဝဲဒၣ်ဒီးပှၤတၢ်ခံးဖိန့ၣ်လီၤ. ခီဖျိလၢကစၢ်ယ့ၣ်ၡူးခရံာ်တတူၢ်လိာ်ဝဲဒၣ်သုဝဲသ့ၣ်အတၢ်ဘၣ်သးဘၣ်, ကစၢ်ယ့ၣ်ၡူးခရံာ်တမၤဒ်သုဝဲသ့ၣ်အတၢ်အဲၣ်ဒိးဘၣ်, ဒီးထံၣ်ဝဲလၢကစၢ်ယ့ၣ်ၡူးခရံာ်န့ၣ် မၤဟးဂီၤဝဲဒၣ်သုဝဲသ့ၣ်မနုၤလဲၣ်, အမိၢ်လုၢ်ပၢ်လၢ်အတၢ်သိၣ်တၢ်သီသ့ၣ်တဖၣ်အဃိန့ၣ်ဒီးမနုၤလဲၣ်, တူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်တသ့ဘၣ်န့ၣ်လီၤ. လုၢ်လၢ်သကဲးပဝးလၢအအၢသ့ၣ်တဖၣ်အံၤန့ၣ်နီၤ, ပထံၣ်ခဲအံၤခဲအံၤလီၤ. မ့ၢ်ဝဲဒၣ် ပှၤဖၤရံၤၡဲသ့ၣ်တဖၣ်, ဒီးပှၤလုၢ်တၢ်ဒိၣ်သ့ၣ်တဖၣ်, ပှၤခိၣ်ပှၤနၢ်သ့ၣ်တဖၣ်န့ၣ်လီၤ. သုဝဲသ့ၣ်တဖၣ်အံၤ မ့ၢ်ပှၤတဖုလၢထံၣ်ကစၢ်ယ့ၣ်ၡူးခရံာ် ဒီးကဘၣ်တူၢ်လိာ်ကစၢ်ယ့ၣ်ၡူးခရံာ် ဒ်မ့ၢ်မ့ၤၡံယၤတဂၤအသိး, ဒီးဒ်သုဝဲသ့ၣ်မ့ၢ်ဝဲဒၣ် တၢ်ဘူၣ်တၢ်ဘါခိၣ်နၢ်လၢကဘၣ်နဲၣ်ကျဲဝဲဒၣ် ကမျၢၢ်သ့ၣ်တဖၣ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်မနုၤလဲၣ်, သုဝဲသ့ၣ်ဂ့ၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. အဃိ ပထံၣ်ဘၣ်ဖဲအံၤလီၤ. မုၢ်လွံၢ်နံၤတၢ်မၤလိဝဲအံၤန့ၣ် ဖျါဝဲဒၣ်ပှၤအိၣ်ဝဲခံဖု လၢပှၤနာ်ကစၢ်ယ့ၣ်ၡူးခရံာ်တဖု, ဒီးတနာ်ကစၢ်ယ့ၣ်ၡူးခရံာ်တဖုဘၣ်န့ၣ်လီၤ. ပကကွၢ်က့ၤလီၢ်ခံကတၢၢ် ကစၢ်ယ့ၣ်ၡူးခရံာ်တဲက့ၤပှၤခံဖုန့ၣ်ဒ်လဲၣ်အဂ့ၢ်န့ၣ်လီၤ. ပကထံၣ်န့ၢ်လၢမးသဲခိၣ် 7 ဆၢဖိ 21 တုၤလၢ 23 နီၤ. ပှၤလၢအစံးဘၣ်ယၤ ကစၢ်ဧၢ, ကစၢ်ဧၢန့ၣ် တမ့ၢ်အကလဲၤနုာ်ဆူမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ထဲပှၤလၢအမၤဖဲဒၣ်ယပၢ်အိၣ်လၢမူခိၣ်အသးန့ၣ်ဧိၤလီၤ. တၢ်လၢမုၢ်တနံၤန့ၣ် ပှၤအါဂၤကစံးဘၣ်ယၤ, ကစၢ်ဧၢ, ကစၢ်ဧၢ, ပကတိၤတၢ်လၢဝံအကျိၤလၢနမံၤ, ဒီးပဟီထီၣ်ကွံာ်တၢ်နါလၢနမံၤ, ဒီးပမၤတၢ်လီၤလးအါမံၤလၢနမံၤ, တမ့ၢ်ဘၣ်ဧါ. တုၤနုၤတစု ယကအုၣ်ယသးလၢအီၤ, ယတသ့ၣ်ညါဘၣ်သုနီတခီၣ်ဘၣ်. ပှၤလၢအမၤတၢ်အၢတၢ်သီသ့ၣ်ဧၢ, ဟးဖးဒီးယၤတက့ၢ်. မုၢ်တနံၤဖဲ ခရံာ်တၢ်က့ၤလီၤခံဘျီတဘျီ, ဒီးကစၢ်ယ့ၣ်ၡူးခရံာ်မ့ၢ်တဲပှၤလၢ နၤန့ၣ်မတဂၤတဂၤလဲၣ်, ယတသ့ၣ်ညါနၤဘၣ်. ကမ့ၢ်တၢ်သူၣ်အုးသးအုးဖးဒိၣ်ညါလၢပဂီၢ်, လၢနဂီၢ်လီၤ. အဃိသတးဒီး ပကဘၣ်သ့ၣ်ညါထဲတမံၤဧိၤလီၤ. ပကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒ်ပမ့ၢ်ဝဲဒၣ်, အမ့ၢ်ဝဲဒၣ် ပပှၤအုၣ်က့ၤခီၣ်က့ၤတၢ်ကစၢ်, ဒီးမ့ၢ်ဝဲဒၣ် ပတၢ်ဘၣ်တ့ကစၢ်, ဒီးမ့ၢ်ဝဲဒၣ်ယွၤအဖိခွါန့ၣ်တက့ၢ်န့ၣ်လီၤ. မ့ၢ်ယတၢ်ဟ့ၣ်ဂံၢ်ဘါ ဒုးသ့ၣ်ညါသုလၢ မုၢ်လွံၢ်နံၤတၢ်မၤလိန့ၣ်လီၤ. ယနာ်လၢသုကနၢ်ပၢ်အီၤဂ့ၤဂ့ၤဘၣ်န့ၣ်လီၤ. မ်ယွၤဆိၣ်ဂ့ၤသုကိးနီၢ်ဒဲး ဃုာ်ဒီးကလုၢ်ကထါန့ၣ်တက့ၢ်. တၢ်ဘျုး. ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, တနွံညါမုၢ်ယဲၢ်နံၤတၢ်မၤလိခိၣ်တီမ့ၢ်ဝဲဒၣ် တၢ်ဂ့ၢ်မိၢ်ပှၢ်တဖၣ်အိၣ်ဖျါထီၣ်က့ၤ တၢ်လၤတၢ်ကပီၤ. လံာ်စီဆှံခိၣ်တီလၢဟ့ၣ်လီၤပှၤန့ၣ် မ့ၢ်ဝဲဒၣ်ယိၤဟၣ် 17 အဆၢဖိ 1 တုၤလၢ 5. ဖဲမုၢ်ယဲၢ်နံၤတနံၤအံၤန့ၣ် ပထံၣ်ဝဲဒၣ်လၢစီၤယိၤဟၣ် အဝဲအဲၣ်ဒိးဒုးကွဲးဖျါဝဲဒၣ်ဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်လၤတၢ်ကပီၤတခါအံၤ, ဒီးတၢ်လၤတၢ်ကပီၤတခါမ့ၢ်မနုၤလဲၣ် ပကမၤလိ, ဒီးပထံၣ်စ့ၢ်ကီးဝဲဒၣ်လၢ လံာ်ယိၤဟၣ်အခီၣ်ထံးန့ၣ် ပထံၣ်ဝဲဒၣ်လၢ စီၤယိၤဟၣ်အဲၣ်ဒိးဒုးသ့ၣ်ညါပှၤလၢကစၢ်ယ့ၣ်ၡူးခရံာ်မ့ၢ်မတၤတဂၤလဲၣ်. အဝဲအဲၣ်ဒိးဒုးသ့ၣ်ညါပှၤလၢကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်တၢ်ဘၣ်တ့ကစၢ် တၢ်ခဲလၢာ်ကဲထီၣ်တၢ်လၢအစုပူၤ, ဒီးအဝဲမ့ၢ်စ့ၢ်ကီးယွၤ, ဒီးအိၣ်ဝဲဒၣ်ဒီးယွၤ. အဃိန့ၣ် အဝဲအဲၣ်ဒိးကွဲးဖျါဝဲလၢယ့ၣ်ၡူးခရံာ်မ့ၢ်မတၤတဂၤလဲၣ် ပသ့ၣ်ညါအီၤဖဲန့ၣ်. ဒီးဖဲယကဖးန့ၢ်သုလံာ်စီဆှံဖဲယိၤဟၣ်အဆၢဒိၣ် 17 ဆၢဖိ 1, တၢ်န့ၣ်တဖၣ် ယ့ၣ်ၡူးကတိၤဝဲဒီး ကျ့ထီၣ်အမဲာ်ဆူမူခိၣ်ဒီးစံးဝဲဒၣ်, ပၢ်ဧၢ, တၢ်အနၣ်ရံၣ်ဘၣ်လံ, မၤလၤမၤကပီၤနဖိခွါ ဒ်သိးနဖိခွါကမၤလၤမၤကပီၤနၤတက့ၢ်. ဖဲအံၤပထံၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်တဲတၢ်ဒီးအပၢ်, ဒီးတဲဝဲဒၣ်လၢ မၢဝဲဒၣ်အပၢ်မၤလၤမၤကပီၤ လၢအနၣ်ရံၣ်ဘၣ်လံအဃိ, ဒီးပထံၣ်ဘၣ်ဝဲဒၣ်လၢတၢ်လၤတၢ်ကပီၤတခါမ့ၢ်မနုၤလဲၣ်. လံာ်ယိၤဟၣ်ကွဲးဖျါဝဲဒၣ်လၢ တၢ်လၤတၢ်ကပီၤတခါဝဲသူဝဲဒၣ်လၢ ပှၤမၤလၤမၤကပီၤကစၢ်ယ့ၣ်ၡူးခရံာ် ဒီးကစၢ်ယ့ၣ်ၡူးခရံာ်စ့ၢ်ကီး မၤလၤမၤကပီၤအပၢ် တၢ်သ့ၣ်တဖၣ်ပထံၣ်ဘၣ်. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်တဲတၢ်လၤတၢ်ကပီၤဖဲတခါအံၤ လီၤဆီတခါ, လီၤဆီတစဲးဖိ, ဘၣ်မနုၤဃိလဲၣ်န့ၣ် အဝဲတဲဘၣ်ဃးဝဲဒၣ်ဒီးအတၢ်သံလၢထူၣ်စုညါအလိၤ, အဝဲတဲဝဲအပၢ်လၢ ကမၤလၤမၤကပီၤ, ဒီးမ့ၢ်စ့ၢ်ကီးအဝဲသ့ၣ်ညါဝဲဒၣ်လၢအနၣ်ရံၣ်ဘၣ် ဒီးအဝဲကဘၣ်သံဝဲဒၣ်လၢပတၢ်ဒဲးဘးဖိသ့ၣ်တဖၣ်အဂီၢ်လီၤ. လၢကစၢ်ယ့ၣ်ၡူးခရံာ်အဂီၢ်န့ၣ် မ့ၢ်ဝဲဒၣ်တၢ်လၤတၢ်ကပီၤတခါလၢ အဝဲကဟဲပှ့ၤက့ၤပှၤလီၤ. ကဟဲသံလၢပဂီၢ်လၢထူၣ်စုညါအလိၤလီၤ. ဘၣ်မနုၤဃိလၢအဘၣ်ကဲတၢ်လၤတၢ်ကပီၤလၢယ့ၣ်ၡူးခရံာ်အဂီၢ်လဲၣ်. ပမ့ၢ်ကွၢ်ကဒါက့ၤတၢ်သံလၢထူၣ်စုညါအလိၤတခါအံၤန့ၣ် လၢရိမ့ၤအစိၤ ဖဲန့ၣ်အစိၤန့ၣ်လီၤ, မ့ၢ်ဝဲဒၣ်တၢ်သံတခါလၢအနးကတၢၢ် ဒီးမ့ၢ်စ့ၢ်ကီး ပှၤအၢပှၤသီနးကတၢၢ်တဖၣ်အတၢ်သံ, ဒီးယ့ၣ်ၡူးခရံာ်ဘၣ်သံဝဲဒၣ်တၢ်သံတခါလၢလီၤမဲာ်ဆှး လၢအနး တၢ်သံလၢအနးဝဲ ဒီးဘၣ်တူၢ်တၢ်မဲာ်ဆှးလၢပှၤဂၤအမဲာ်ညါ. ဘၣ်ဆၣ်သနာ်က့ ပထံၣ်ဝဲဒၣ်လၢယ့ၣ်ၡူးခရံာ် အဝဲသးခုဝဲဒီးသူဝဲဒၣ် ဒီးတဲဝဲဒၣ်လၢအမ့ၢ်ဝဲဒၣ်တၢ်လၤတၢ်ကပီၤလၢအဂီၢ်လီၤ. အဝဲအဲၣ်ပှၤထဲလဲၣ်, ဒီးအဝဲဟဲတူၢ်သံသးလၢပဂီၢ်, ဒီးတၢ်တူၢ်သံသးလၢထူၣ်စုညါတခါအံၤန့ၣ် ပမ့ၢ်ကွၢ်ကဒါက့ၤလၢယွၤအတၢ်ထံၣ် ဒီးကစၢ်ယ့ၣ်ၡူးခရံာ်တၢ်ထံၣ်တခီန့ၣ် မ့ၢ်ဝဲဒၣ်တၢ်လၤတၢ်ကပီၤတခါစ့ၢ်ကီးလီၤ. ဘၣ်မနုၤဃိလဲၣ် အဝဲဟဲတူၢ်သံသးလၢပဂီၢ်ဒီး ခီဖျိလၢတၢ်တူၢ်သံသးအဃိန့ၣ် မ့ၢ်ဝဲဒၣ် ပဝဲနၤယၤတၢ်ဒဲးဘးဖိသ့ၣ်တဖၣ် ကျဲအိးဃူလိာ်သးလၢပကန့ၢ်ဘၣ်က့ၤတၢ်ခွဲးတၢ်ယာ် လၢကကဲထီၣ်က့ၤဝဲဒၣ် ပှၤတမ့ၢ်လၢပှၤတၢ်ဒဲးဘးဖိလၢၤဘၣ်. ကျဲတၢ်ပီၢ်ယၢ်လိာ်သးအကျဲလၢပဂီၢ်သ့ၣ်တဖၣ်ဟဲအိးလိာ်သး, ဒီးပက့ၤအိၣ်ဘူးဘၣ်က့ၤဒီး ပယွၤနီၢ်ကစၢ်ဒၣ်ဝဲ. မ့တမ့ၢ်လၢကစၢ်ယ့ၣ်ၡူးခရံာ်ဟဲတူၢ်သံသးလၢပဂီၢ်ဘၣ်န့ၣ် ပဝဲဒီးယွၤလံတက့ၢ်, ပတဘၣ်ဃးဒီးယွၤလၢၤဘၣ်. အဃိန့ၣ် ပသးခုဒိၣ်မး ခီဖျိလၢ ကစၢ်ယ့ၣ်ၡူးခရံာ် န့ၢ်ဝဲဒၣ်တၢ်လၤတၢ်ကပီၤတခါ လၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤပှၤဒီးတၢ်သံတခါအံၤ. ဘၣ်ဆၣ်သနာ်က့ ပဘၣ်သ့ၣ်ညါတခါ ကစၢ်ယ့ၣ်ၡူးခရံာ်ဘၣ်တူၢ်တၢ်မဲာ်ဆှးဒ်ပှၤကညီအသိးစ့ၢ်ကီးလီၤ. အဝဲကဲပှၤကညီ အဝဲတူၢ်ဘၣ်တၢ်ဆူးတၢ်ဆါလၢတၢ်မၤသံအီၤအဆၢကတီၢ်လီၤ. ဘၣ်ဆၣ်သနာ်က့ အဝဲသးခု အဝဲအဲၣ်ဘၣ်ပှၤ အဝဲတဲဝဲတကးဘၣ် အဝဲတဲဝဲလၢတၢ်လၤတၢ်ကပီၤတခါလၢအဂီၢ်စ့ၢ်ကီးလီၤ. အဃိန့ၣ် ပကသံကွၢ်လီၤပသး ပဝဲနၤယၤသ့ၣ်တဖၣ် ပတၢ်ဒဲးဘးမ့ၢ်အဒိၣ်ထဲလဲၣ်နီၤ. ပတၢ်ဒဲးဘးသ့ၣ်တဖၣ်အံၤ အမ့ၢ်အဒိၣ်ထဲလဲၣ်တုၤဒၣ်လဲာ်လၢ ကစၢ်ယ့ၣ်ၡူးခရံာ် ကစၢ်လၢမူခိၣ် ကစၢ်လၢအတ့လီၤပှၤတဂၤ ဝဲဟဲတူၢ်သံသးလၢပဂီၢ် ဒီးတူၢ်တၢ်မဲာ်ဆှးလၢပဂီၢ်လဲၣ်. ပကဆိကမိၣ်လီၤက့ၤပသးနီၤ. ဒီးပသးခုဒိၣ်မး ဒီးပစံးဘျုးဘၣ်ပကစၢ်ယ့ၣ်ၡူးခရံာ်စ့ၢ်ကီးလၢအဝဲ မ့ၢ်ပှၤတဂၤလၢဟဲအုၣ်က့ၤခီၣ်က့ၤပှၤ ဒီးလၢအဝဲတၢ်အုၣ်က့ၤခီၣ်က့ၤလၢပဂီၢ်စ့ၢ်ကီး မ်အသုတကဲထီၣ်တၢ်ကလီလၢပဂီၢ်စ့ၢ်ကီးတဂ့ၤ. မ့မ့ၢ်တခီ ပကပီၢ်ယၢ်လီၤပသးဒီးစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒီးသုးဘူးသးလၢယွၤအအိၣ်န့ၣ်တက့ၢ်. တၢ်ဘျုး. ခဲအံၤပတုၤဃီၤလၢပတၢ်မၤလိကတၢၢ်န့ၣ်လံ, ဒီးစံးဘျုးက့ၤသရၣ်ကိးဂၤဒဲးလၢဟဲတဲန့ၢ်ပှၤအိၣ်ဘှံးနံၤတၢ်မၤလိ, ဒီးစံးဘျုးစ့ၢ်ကီး ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါလၢခရံာ်ဖိကိးဂၤဒဲး လၢဟဲမၤလိသကိးအိၣ်ဘှံးနံၤတၢ်မၤလိဒီးပှၤ, ဒီးဟဲဒိကနၣ်ဝဲဒၣ်တၢ်မၤလိဝဲအံၤန့ၣ်လီၤ. ယနာ်သပှၢ်ကတၢၢ်လၢ တၢ်မၤလိဝဲအံၤ ကကဲဘျုးကဲဖှိၣ်လၢသုဂီၢ်ကိးဂၤဒဲး, ဒီးကကဲထီၣ်န့ၢ်သုနီၢ်သးဒီးနီၢ်သးတၢ်ဂံၢ်တၢ်ဘါန့ၣ်လီၤ. မ့ၢ်ကဲဘျုးကဲဖှိၣ်လၢသုဂီၢ်တခီဒီး ဝံသးစူၤဟ့ၣ်နီၤလီၤဝဲဒၣ် တၢ်မၤလိဝဲအံၤဆူပှၤအါဂၤအအိၣ်န့ၣ်တက့ၢ်. တၢ်ဝဲအံၤမ့ၢ်ဝဲဒၣ်တၢ်မၤသကိးလၢကစၢ်ယွၤတၢ်သးခုကစီၣ်ကဒီးထီထီအဂီၢ်န့ၣ်လီၤ. ဒီးလၢခဲကိာ်တနွံ ပကွဲမုာ်ကဒီးသုကိးဂၤဒဲးလၢသုကဟဲမၤလိသကိးဝဲဒၣ် အိၣ်ဘှံးနံၤတၢ်မၤလိနီၣ်ဂံၢ်လွံၢ်ဒီးပှၤ, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ကစၢ်ခရံာ်အတၢ်အုၣ်သး ဒ်အမ့ၢ်မ့ၣ်ၡံအၤတဂၤအသိး. မ်ကစၢ်လၢအမူဝဲတဂၤ ကဆိၣ်ဂ့ၤဘၣ်သု ဃုာ်ဒီးသုပှၤဟံၣ်ဖိဃီဖိ ထူးတီၤန့ၣ်တက့ၢ်. တၢ်ဘျုးဒိၣ်မးလီၤ.